နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဂၤဒဲးနီၤ, တနၤညါအံၤန့ၣ်ဒီး ယကဟံးန့ၢ်ဝဲဒၣ်တၢ်ကစီၣ်လၢယိၤအ BBC တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတၢ်တနံၤညါအံၤလီၤ. ကွဲးလီၤဝဲဒၣ်ဖဲ 8 8 2022 တၢ်ဆၢကတီၢ်ဂီၤခီ 7 နၣ်ရံၣ် 22 ပနံးန့ၣ်လီၤ. အတၢ်ကစီၣ်တခါအံၤန့ၣ်ဒီး အဝဲကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီး ဃိးလွံၢ်ဖျၢၣ်အဂ့ၢ်အကျိၤ, ဘၣ်မနုၤအဃိသတးလဲၣ် တနံၤညါအံၤဒီး အဝဲကၠီၤဝဲဒၣ်ထီၣ်ဘးဝဲဒၣ် 34 နံၣ်ပူၤကလာ်နီၤ. အဃိသတးန့ၣ် အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ 34 ปี เหตุการณ์ 888 สำรวจชะตากรรมอดีตผู้นำเรียกร้องประชาธิปไตยเมียนมา တဲဝဲဒၣ်ဒ်အံၤနီၤ, 34 နံၣ်ထီၣ်ဘးလံနီၤ, တၢ်ဂ့ၢ်တၢ်ကျိၤလၢအဘၣ်ထွဲလိာ်သးဒီး ဃိး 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 အဃိသတးန့ၣ် တဲဝဲဒၣ် ပကလဲၤကွၢ်ကဒါက့ၤနီၤ, ဖဲန့ၣ်အခါန့ၣ်ဒီး ပှၤလၢအဃ့ထီၣ်ဝဲဒၣ် democracy နီၤ, တၢ်သဘျ့အဆဲးနီၣ်သ့ၣ်တဖၣ်တနီၤနီၤ, ကလဲၤကွၢ်ဝဲဒၣ်ပှၤသ့ၣ်တဖၣ်န့ၣ် အတၢ်အိၣ်မူခါခါအံၤန့ၣ် မ့ၢ်မၤက့ၤသးဒ်လဲၣ် တဲဝဲဒၣ်ဒ်န့ၣ် တချုးလၢအဝဲဒၣ်စးထီၣ်ဝဲဒၣ်လၢပှၤသ့ၣ်တဖၣ်န့ၣ် အဂ့ၢ်ကျိၤဘၣ်န့ၣ်ဒီး BBC ယိၤန့ၣ်ဒီး အဝဲကွဲးဖျါထီၣ်ဒုးသ့ၣ်နီၣ်ထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးလၢ 1988 သ့ၣ်တဖၣ်န့ၣ်ဒီးတနီၤ အဝဲကွဲးဝဲဒၣ်ဒ်အံၤနီၤ, တနံၤညါအံၤ လါအီကူးထီၣ် 8 သီ ထီၣ်ဘးဝဲဒၣ် 34 နံၣ် လၢပှၤကၠိဖိသ့ၣ်တဖၣ်န့ၣ် ဃ့ထီၣ်ဝဲဒၣ်တၢ်သဘျ့လၢကီၢ်ပယီၤအပူၤ ဖဲနံၣ် 8 8 1988 အဃိသတးဒီးန့ၣ်ဒီး ဘၣ်တၢ်ကိးဝဲဒၣ်ဘုးတၢ်ထးခိၣ်န့ၣ်လၢ ဃိး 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 ဃိးလွံၢ်ဖျၢၣ်, ဒီးတဲဝဲဒၣ်တၢ်တဘျီန့ၣ် အကတၢၢ်န့ၣ်ဒီး အခီပညီပှၤကၠိဖိသ့ၣ်တဖၣ်န့ၣ် ဃ့ထီၣ်ဝဲဒၣ်တၢ်သဘျ့ ဘၣ်ဆၣ်နာ်က့လၢအကတၢၢ်န့ၣ် ကဲထီၣ်က့ၤဝဲဒၣ်လၢပယီၤသုးသ့ၣ်တဖၣ်န့ၣ် သူဝဲဒၣ်တၢ်စုကဝဲၤဒီးပှၤကမျၢၢ်သ့ၣ်တဖၣ်န့ၣ် အၢအၢသီသီ တၢ်ဘျီဝဲန့ၣ် တဲဝဲဒၣ်ပှၤကၠိဖိမ့ၢ်ဂ့ၤ ပှၤကမျၢၢ်မ့ၢ်ဂ့ၤ သံဒီဒူၣ်ညါန့ၣ်လီၤ. အဝဲန့ၣ်ဒုးသ့ၣ်နီၣ်ထီၣ်က့ၤပှၤ, ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တၢ်ဃ့ထီၣ်ဝဲဒၣ်တၢ်သဘျ့ democracy တၢ်တဘျီန့ၣ်ဒုးမ့ၢ်ဝဲဒၣ်အမံၤဟူဒိၣ်ကတၢၢ်လၢကီၢ်ပယီၤအပူၤလီၤ. ယိၤကိးဝဲဒၣ်လၢ เป็นประวัติศาสตร์ของเมียนมา တဲဝဲဒၣ်ဒ်န့ၣ်, မ့ၢ်ဝဲဒၣ်တၢ်ကိးသတြီထီၣ်အဒိၣ်ကတၢၢ်လီၤ. ဒီးတဲဝဲဒၣ်ဖဲန့ၣ်န့ၣ်ဒီး စးထီၣ်ဝဲဒၣ်အသးန့ၣ် တၢ်ဂ့ၢ်တၢ်ကျိၤဖဲန့ၣ်အခါန့ၣ်ဒီး စးထီၣ်ဝဲဒၣ်အသးလၢပှၤကၠိဖိ, ဝံၤဘျီန့ၣ်ဒီးကမျၢၢ်, ဝံၤဘျီန့ၣ်ဒီးသီခါအဂၤလၢအကကွဲၢ်ညါ, အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးလၢတၢ်ဘှ့ၣ်တၢ်ဘှီၣ်ပူၤလီၤ. တမ့ၢ်ပာ်ဖှိၣ်ထီၣ်သးလၢကီၢ်ပသူကီၢ်ပတီၤတမ့ၢ်ဘၣ်နီၤ, ပာ်ဖှိၣ်ထီၣ်သးလၢတၢ်ဘှ့ၣ်တၢ်ဘှီၣ်ပူၤ ဖဲဝ့ၢ်တကူၣ်အပူၤ, ဃ့ထီၣ်ဝဲဒၣ် ဒ်သိးဒီး ဖဲန့ၣ်အခါန့ၣ် နေဝင်းအစိၤ တဲဝဲဒၣ်, ဃ့ထီၣ်ဝဲဒၣ်ဒ်သိးဒီး နေဝင်းအတၢ်ပၢပူၤန့ၣ်ဒီး ကပတုာ်ကွံာ်ဝဲဒၣ် တၢ်ပၢလၢအအၢအသီ လၢအဆူၣ်အစိၤသ့ၣ်တဖၣ်အံၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဖဲန့ၣ်ဝံၤဘျီန့ၣ် တကတၢၢ်ဘၣ်, တၢ်ဂ့ၢ်ဝဲန့ၣ်တကတၢၢ်ဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး ပှၤသဝီဖိသ့ၣ်တဖၣ်မ့ၢ်ဂ့ၤ ပှၤလၢအဟူးဂဲၤသ့ၣ်တဖၣ်မ့ၢ်ဂ့ၤန့ၣ်ဒီး ဟဲအါထီၣ်ဝဲဒၣ်ရုရုရုကလာ်, တၢ်ဂ့ၢ်န့ၣ် တကတၢၢ်ဖဲဝ့ၢ်တကူၣ်လၢၤဘၣ်တပျၢ်န့ၣ် ကတၢၢ်ထီၣ်ဝဲဒၣ်သးလၢကီၢ်ပယီၤပူၤန့ၣ်ဒီတဘ့ၣ်ညါ. အဃိသတးန့ၣ်ဒီး တဲဝဲဒၣ်မ့ၢ်ဘၣ်ကွၢ်ကဒါက့ၤလၢပယီၤန့ၢ်က့ၤဝဲဒၣ်တၢ်သဘျ့ 1948 အတီၢ်ပူၤန့ၣ် အခီပညီစးထီၣ်လၢပယီၤန့ၢ်တၢ်သဘျ့တုၤလၢခဲအံၤန့ၣ် တၢ်ကိးသတြီအဘျီဝဲန့ၣ် မ့ၢ်တၢ်ကိးသတြီလၢအဒိၣ်ကတၢၢ်, ဒီးမ့ၢ်တၢ်ကိးသတြီလၢတဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ဟဲပာ်ဖျါထီၣ်အသးအါကတၢၢ်လၢကီၢ်ပယီၤအပူၤန့ၣ်လီၤ. ဝံၤဘျီန့ၣ်ကွဲးကဒီးဝဲဒၣ်ဒ်အံၤ, ဖဲလါထီၣ် 8 သီ 1988 န့ၣ် ဖဲန့ၣ်အခါန့ၣ်ဒီးပှၤကၠိဖိ ဒီးပှၤသဝီဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးပတုာ်ကွံာ်ဝဲဒၣ်အတၢ်ဖံးတၢ်မၤသ့ၣ်တဖၣ်, ပာ်ဖှိၣ်ထီၣ်အသးဘျီန့ၣ်ဒီး နီၢ်စံၣ်ထီၣ်ကွံာ်ဝဲဒၣ်ပယီၤသုးလၢအအၢအသီတဖုအံၤန့ၣ် စံၣ်ထီၣ်ကွံာ် ဒ်သိးဒီးကစံၣ်ထီၣ်ကွံာ်လၢအတၢ်ပၢတၢ်ပြးအပူၤ, တၢ်ကိးသတြီထီၣ်အဘျီဝဲန့ၣ် တဲဝဲဒၣ်ကဲထီၣ်အသးလၢတၢ်လီၢ်တဘျုးတီၤလၢကီၢ်ပယီၤဒီတဘ့ၣ်အပူၤလီၤ. ဘၣ်ဆၣ်နာ်က့ဒီး center လၢတၢ်ကိးသတြီထီၣ်တဘျီညါအံၤ မ့ၢ်ဝဲဒၣ်ဖဲဝ့ၢ်တကူၣ်အပူၤန့ၣ်လီၤ. အဃိသတးဒီးန့ၣ် ပယီၤသုးလၢအအၢသီတဖု ဒ်သိးဒီးပသ့ၣ်ညါလီၤ ပှၤသ့ၣ်တဖၣ်န့ၣ် တခဲပှၤကမျၢၢ်သ့ၣ်တဖၣ်န့ၣ် အသးသမူဘၣ်. အဃိသတးဒီးအသုဝဲသ့ၣ်တဖၣ်န့ၣ် ခီပညီပယီၤသုးသ့ၣ်တဖၣ်န့ၣ် ဃုဝဲဒၣ်ကျဲ ဃုဝဲဒၣ်ကျဲဒ်သိးဒီးကမၤလီၤပြံပြါကွံာ်ဝဲဒၣ်ပှၤကၠိဖိဒီးပှၤကမျၢၢ်လၢအလဲၤပာ်ဖှိၣ်ထီၣ်အသးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ပှၤကၠိဖိဒီးပှၤကမျၢၢ်သ့ၣ်တဖၣ်န့ၣ် ဟဲပၢထီၣ်အါန့ၢ်ဒံးအလီၢ်ဒံး, ဝံၤဘျီန့ၣ် အတၢ်ပာ်ဖှိၣ်ထီၣ်သးတဝီန့ၣ် ဖဲအပူၤကွံာ် ဖဲန့ၣ်အဆၢကတီၢ်ခါန့ၣ် တမ့ၢ်လၢဝံၤလၢတသီခံသီအတီၢ်ပူၤဘၣ်, အတီၢ်ပူၤဘၣ်, တၢ်ကစီၣ်တဲဝဲဒၣ်လၢကွံာ်လဲၤဘျးထီအသးဖဲန့ၣ်န့ၣ် ဖးယံာ် တဘျုးသီ အဃိသတးဒီးန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် ပယီၤသုးပဒိၣ်လၢအမ့ၢ်ပှၤပၢဆူၣ်ပၢစိးတၢ်အဆၢကတီၢ်ဖဲန့ၣ်ခါန့ၣ်ဒီး စးထီၣ်သူဝဲဒၣ်တၢ်စုကဝဲၤန့ၣ် ဒ်ယံာ်ဒ်နးထီၣ်ဝဲဒၣ်ရုၢ်ရုၢ် ရုၢ်ရုၢ်ကလာ်န့ၣ်လီၤ. အဃိသတးန့ၣ် တဲဝဲဒၣ်တုၤမ့ၢ်လၢ အဝဲဒၣ်လါ ထီၣ်ဝဲဒၣ် 18 သီ ဖဲလါ September 1988 ဖဲန့ၣ်န့ၣ် ပယီၤသုးသ့ၣ်တဖၣ်န့ၣ်ဒီး သူဝဲဒၣ်တၢ်ဆူၣ်မဲာ်ကဲၤမဲာ် ကျိချံပှၤသၣ်တၢ်စုကဝဲၤသ့ၣ်တဖၣ်န့ၣ် ခးဝဲဒၣ် ပှၤသဝီဖိသ့ၣ်တဖၣ်န့ၣ် ဖဲန့ၣ်ခါန့ၣ် တၢ်ကစီၣ်ကွဲးဝဲဒၣ်လၢ ပှၤသံတစှၤန့ၢ်ဒံးအဂၤ 3000 ဘၣ် တဲဝဲဒၣ် အဝဲန့ၣ်တစှၤန့ၢ်ဒံးဘၣ်လီၤနီၤ. ဝံၤဘျီန့ၣ်ဒီး တဲဝဲဒၣ်လၢ အဂၤတဘျုးကထိစ့ၢ်ကီး ဘၣ်ဒိဘၣ်ထံးဝဲဒၣ်ဒီး ပယီၤအကျိချံပှၤသၣ် ဒီးဝံၤဘျီန့ၣ်ဒီး တဲဝဲဒၣ် လၢခံဘျီန့ၣ်ဒီး မ့ၢ်တဲလၢတၢ်ကတိၤအဖုၣ်န့ၣ် ပှၤကၠိဖိ ဒီးပှၤသဝီဖိ ပှၤဝ့ၢ်ဖိသ့ၣ်တဖၣ်န့ၣ် တမၤနၢၤဝဲဒၣ် ပယီၤသုးသ့ၣ်တဖၣ်ဘၣ်န့ၣ်လီၤ. အခီပညီ ပှၤသဝီဒီးလီၤတံၢ်လီၤ တၢ်ပတၢ်စုကဝဲၤတအိၣ်ဒီး ပစူဝဲသ့ ပစူဝဲ အဃိသတးဒီးပယီၤသုးန့ၣ် ဟဲက့ၤဟံးန့ၢ်ကဒီးဝဲဒၣ်တၢ်စိတၢ်ကမီၤဖဲန့ၣ်တဘျီကဒီးန့ၣ်လီၤ. အဃိသတးဒီးတဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ်နီၤ ဖဲတၢ်ဃ့ထီၣ်ဝဲဒၣ် democracy တၢ်သဘျ့အဆၢကတီၢ်ဖဲန့ၣ်ခါန့ၣ် ပှၤကၠိဖိ လၢအကဲခိၣ်ကဲနၢ်လၢတီခိၣ်ရိၣ်မဲလၢတၢ်ပာ်ဖျါထီၣ်သးတဘျီန့ၣ် ဒီးပှၤသဝီဖိယိယိ တဘျုးဂၤညါ လၢအမံၤဟူန့ၣ် ပၣ်ဃုာ်စ့ၢ်ကီးဝဲဒၣ်အဆၢကတီၢ်ဖဲန့ၣ်ခါန့ၣ် ဒီး အောင်ဆန်းစုကြည် ပၣ်ဃုာ်စ့ၢ်ကီးဝဲဒၣ် ပှၤသ့ၣ်တဖၣ်န့ၣ် တဲဝဲဒၣ်ကဲထီၣ်က့ၤဝဲဒၣ်တၢ်ပနီၣ် အတၢ်ဟူးတၢ်ဂဲၤအတၢ်စံးတၢ်ကတိၤသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်တၢ်ပနီၣ်လၢပှၤလၢအလဲၤပာ်ဖှိၣ်ထီၣ်သးသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးပှၤသ့ၣ်တဖၣ်န့ၣ်လၢခံန့ၣ်ဒီး ဘၣ်တၢ်ကိးက့ၤအသုဝဲသ့ၣ်တဖၣ်လၢပှၤ 88 အကရူၢ် အဖှဲး ဒီးပှၤသ့ၣ်တဖၣ်အံၤန့ၣ် ပှၤ 88 အဖှဲးအံၤန့ၣ် မ့ၢ်ဘၣ်ကွၢ်က့ၤဖဲ 1988 ဝံၤအလီၢ်ခံန့ၣ် ပှၤသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ် ပှၤလၢလဲၤလၢတၢ်မဲာ်ညါ အခီပညီ မ့ၢ်ဘၣ်ဃးလၢတၢ်ဟူးတၢ်ဂဲၤလၢတြီပယီၤသုးသ့ၣ်တဖၣ်န့ၣ် ပှၤ 88 အံၤလီၤ တဲဝဲဒၣ် အသုဝဲသ့ၣ်တဖၣ်န့ၣ် မ့ၢ်ပှၤလၢဖျိးစိ လဲၤလၢတၢ်မဲာ်ညါ လဲၤလၢပှၤကမျၢၢ်သ့ၣ်တဖၣ်အမဲာ်ညါထီဘိန့ၣ်လီၤ. အဃိသတးဒီးတၢ်ဆၢကတီၢ်ခဲခါအံၤဒုးပူၤကွံာ်ဝဲဒၣ်နံၣ် 30 ဘျဲၣ်လံ ပယီၤသုးသ့ၣ်တဖၣ်န့ၣ် ဟံးဆူၣ်ဟံးကၠိကဒီးဝဲဒၣ် တၢ်စိတၢ်ကမီၤ ဝံၤဘျီဒီး န့ၢ်က့ၤဝဲဒၣ်တၢ်သဘျ့တတဲာ်တတီၤ စှၤနံၣ်အတီၢ်ပူၤဒီး ဖဲလါ February 1 သီ 2021 န့ၣ်ဒီး ပယီၤဟဲက့ၤဟံးကဒီးဝဲဒၣ် တၢ်စိတၢ်ကမီၤလၢအသီကဒီးတဘျီန့ၣ်လီၤ. အဃိသတးန့ၣ် တဲဝဲဒၣ် တၢ်တဟါညါအံၤ ယိၤအ BBC ကလဲၤကွၢ်သကိးဝဲဒၣ်ပှၤလွံၢ်ဂၤအတၢ်အိၣ်မူ ပှၤ 88 အဖှဲး လွံၢ်ဂၤအတၢ်အိၣ်မူန့ၣ်လီၤ. ကဲ တိခိၣ်တဂၤန့ၣ် ဒီး အောင်ဆန်းစုကြည် အဝဲမ့ၢ်စ့ၢ်ကီးဝဲဒၣ် ပှၤ 88 အဖှဲးတဂၤ ဒီးအဝဲမ့ၢ်စ့ၢ်ကီးဝဲဒၣ် NLD party အခိၣ်ဒိၣ်ကတၢၢ်တဂၤ အဃိသတးဒီးန့ၣ်ဒီး တဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤဖဲလါထီၣ် 8 သီ 11 2015 ဖဲန့ၣ်အခါန့ၣ်ဒီး ဒီး အောင်ဆန်းစုကြည် အ party ပကိးဝဲဒၣ်လၢ NLD န့ၣ် အဝဲမၤနၢၤဝဲဒၣ်တၢ်ဃုထၢ ဒီးအဝဲကဲထီၣ်ဘၣ်ဝဲဒၣ် ပဒိၣ်န့ၣ်လီၤ. ဝံၤဘျီန့ၣ် ဝံသးစူၤအတၢ်န့ၣ် ခံဝီတဝီဃီနီၤ 63 ခံဝီတဝီ အဝဲဟဲက့ၤကဲထီၣ်ကဒီးဘၣ်ဝဲဒၣ်ပဒိၣ်ခံဝီတဝီန့ၣ်လီၤ. ဘၣ်ဆၣ်နာ်က့ဒီး ဖဲလါ February 1 သီ 2021 န့ၣ် ဖဲန့ၣ်အခါန့ၣ်ဒီး ပယီၤသုးသ့ၣ်တဖၣ်န့ၣ် ဟံးဆူၣ်ကွံာ်ဝဲဒၣ်တၢ်စိတၢ်ကမီၤ လၢ 88 အစိၤန့ၣ်ဒုး နေဝင်း လၢ 2021 အစိၤအံၤဒုး မင်းအောင်လှိုင် မင်းအောင်လှိုင် ဒီးပယီၤ မင်းအောင်လှိုင် န့ၣ် ဟံးဆူၣ်ကွံာ်ဝဲဒၣ် အတၢ်စိတၢ်ကမီၤဝံၤဘျီ လၢတနံၤဃီအတီၢ်ပူၤန့ၣ်ဒီး မင်းအောင်လှိုင် ဖီၣ်ဝဲဒၣ် ဒီး အောင်ဆန်းစုကြည် ဝံၤဘျီန့ၣ်ဒီး လဲၤပာ်ဝဲဒၣ်လၢတၢ်လီၢ်လၢ တဘၣ်တၢ်ပာ်ဖျါထီၣ်အလီၢ်အကျဲဘၣ်တတီၤန့ၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢ ပယီၤဖီၣ်ဝံၤန့ၣ်ဒီး ပှၤဟ့ၣ်အီၤတၢ်ကမၣ်ထံၣ်န့ၣ် အမျိုးတစှၤဘၣ် ပၣ်ဃုာ်ဝဲဒၣ်ဒီး အကလုာ်ကလုာ်လီၤ. အဃိသတးန့ၣ်ဒီး BBC တဲဝဲဒၣ်လၢထဲအတၢ်ကမၣ်န့ၣ် မ့ၢ်ဘၣ်ပာ်ဖှိၣ်န့ၣ်ဒီး အဝဲကဘၣ်လီၤဘၣ်လၢကိာ်ပူၤအနံၣ်လၢအကယၤညါ. အဃိသတးဒီးန့ၣ်ဒီး တဲဝဲခဲခါအံၤ စုကြည် န့ၣ် ဒုးအိၣ်ဝဲဒၣ် 77 နံၣ်လံ. ခဲခါအံၤန့ၣ် တဲဝဲဒၣ် ဘၣ်တၢ်စံၣ်ညီၣ်အီၤလၢအဝဲကဘၣ်အလီၤလၢဃိာ်ပူၤခဲလၢာ်န့ၣ် 11 နံၣ်ဝံၤလံ တခါလံ. ဘၣ်ဆၣ်နာ်က့ အတၢ်ကမၣ်လၢ မင်းအောင်လှိုင် ကဟ့ၣ်အီၤန့ၣ် အိၣ်ဒံးဂီၢ်မုၢ်ဂီၢ်ပၤဒံး. လီၤလီၤဆဲးဒုး ခဲခါအံၤဒုး 11 နံၣ်ဒုး အဝဲဒၣ် ဒေါ်အောင်ဆန်းစုကြည် ဒိးန့ၢ်ဘၣ်ဝဲဒၣ်လံ. ဒီးခဲခါအံၤန့ၣ်ဒီး အတၢ်ကမၣ်အိၣ်ဒံးဒီဒူၣ်ဒီထၢညါ လၢကဘၣ်တၢ်စံၣ်ညီၣ်ပီတ့ကွံာ်အီၤတခါဝံၤတခါ တခါဝံၤတခါန့ၣ် အဃိသတးဒီး အဝဲအံၤန့ၣ် တဲဝဲဒၣ်မ့ၢ်ဝဲ ဒေါ်အောင်ဆန်းစုကြည် ပှၤ 88 တိခိၣ်တဂၤ အဂ့ၢ်အကျိၤန့ၣ်လီၤ. ခံဂၤတဂၤန့ၣ် ကိုဂျင်မီ တၢ်တဂၤဒုးပသ့ၣ်ညါအီၤတၢ်လီၤ. ကိုဂျင်မီ န့ၣ် အဝဲဘၣ်တၢ်သ့ၣ်ညါအီၤလၢအမံၤလၢ ကျော်မင်းယု စ့ၢ်ကီး အဝဲဟူးဂဲၤဝဲဒၣ် ခဲခါအံၤဒုး သးအိၣ်ဝဲဒၣ် 53 နံၣ် မ့ၢ်ပှၤလၢဟူးဂဲၤ ဖဲန့ၣ်အခါန့ၣ်ဒီး ကိးဝဲဒၣ် 88 Generation Student Group အသုဝဲသ့ၣ်တဖၣ်န့ၣ် ကိးလီၤအကရူၢ်အမံၤဒ်န့ၣ် ဒီးမ့ၢ်ပှၤလၢဃ့ထီၣ်ဝဲဒၣ်တၢ်သဘျ့လၢကီၢ်ပယီၤအပူၤ ဝံၤဘျီန့ၣ် မ့ၢ်ပှၤလၢအတြီဝဲဒၣ်ပယီၤသုးလၢအပၢဆူၣ်ပၢစိးတၢ်သ့ၣ်တဖၣ်အံၤဒုး ပျီပျီဖျါဖျါလီၤ. စးထီၣ်လၢ 1988 န့ၣ်လီၤ. အဝဲဒီးအမါ အခီပညီ ကိုဂျင်မီ ဒီးအမါ အမါန့ၣ် နီၣ်လါသ့ၣ် အဝဲဒၣ်မ့ၢ်ပှၤလၢဟူးဂဲၤလၢကီၢ်ပယီၤပူၤ ဃ့ထီၣ်တၢ်သဘျ့ထီဘိတဘိယူၢ်ဃီလီၤ. ဒီးတနီၤနီၤန့ၣ် ကိးစ့ၢ်ကီးလၢအဝဲအံၤလီၤ မ့ၢ်တၤသၣ်ဆိ လၢပှၤလၢအဃ့ထီၣ်ဝဲဒၣ်တၢ်သဘျ့လၢကီၢ်ပယီၤပူၤအဂီၢ်န့ၣ်လီၤ. ဝံၤဘျီန့ၣ်ဒီး ဖဲနံၣ် 2007 န့ၣ် ဖဲန့ၣ်အခါန့ၣ်ဒီး သီခါသ့ၣ်တဖၣ် အဝဲ ဟဲပာ်ဖှိၣ်ထီၣ်သးတဘျီ လၢဃ့ထီၣ်ဝဲဒၣ်တၢ် ကိးသတြီထီၣ်စ့ၢ်ကီးဝဲဒၣ်လီၤ. ဒီးဖဲန့ၣ်အခါန့ၣ်ဒီး ကိုဂျင်မီ ဒီးအမါ အဝဲဒၣ် ပကတဲဒ်လဲၣ် ခီဖျိလၢအဝဲမ့ၢ်ပှၤလၢဖျိးစိ မ့ၢ်ပှၤလၢဟူးဂဲၤအဃိသတးဒီးန့ၣ်ဒီး ခီဖျိလၢအဝဲတၢ်စံးတၢ်ကတိၤအဃိန့ၣ်ဒီး စံယိပှၤကညီပှၤကမျၢၢ်သ့ၣ်တဖၣ်န့ၣ်ဒီဒူၣ်ညါ ဟဲပာ်ဖျါထီၣ်ဝဲဒၣ်အသး တပူၤဃီဒီး ကိုဂျင်မီ ဖဲန့ၣ်အခါန့ၣ် မ့မ့ၢ်လၢအဝဲအနီၢ်ကစၢ်တၢ်အိၣ်မူန့ၣ်ဒုး တဲဝဲဒၣ်လၢ ဘၣ်တၢ်ပျိးနုာ်အီၤလၢဃိာ်ပူၤဒီးအဘျီသ့ၣ်တဖၣ်အဘျီလီၤ. ခီဖျိလၢအဝဲဃ့ထီၣ်ဝဲဒၣ်တၢ်သဘျ့ ဒီးဖဲနံၣ် 2012 န့ၣ်ဒီး ဘၣ်တၢ်ပျၢ်ကွံာ်အီၤ ဘၣ်တၢ်ပျၢ်ကွံာ်အီၤလၢတၢ်ဖီၣ်တၢ်စၢၤအပူၤန့ၣ်လီၤ. ဘၣ်ဆၣ်နာ်က့ တဲဝဲဒၣ်ဖဲမဟါတနံၣ် လါ October န့ၣ် လါ October ဖဲမဟါတနံၣ် 2021 အခီပညီန့ၣ် ဖဲ မင်းအောင်လှိုင် ဟံးကွံာ်တၢ်စိတၢ်ကမီၤဝံၤအလီၢ်ခံနွံလါန့ၣ်ဒီး ဘၣ်တၢ်ဖီၣ်အီၤ, ဘၣ်တၢ်ဖီၣ်အီၤန့ၣ် အတၢ်ကမၣ်န့ၣ် မ့ၢ်ဝဲဒၣ်ပာ်ခူသူၣ်ဝဲဒၣ် တၢ်စုကဝဲၤသ့ၣ်တဖၣ်လၢ apartment တတီၤလၢဝ့ၢ်တကူၣ်အပူၤ, ဒီးမ့ၢ်စ့ၢ်ကီးဝဲဒၣ် NUG အပှၤဟ့ၣ်ကူၣ်တၢ်တဂၤ, အဃိသတးဒီးအဝဲဒၣ်ဘၣ်တၢ်ဖီၣ်အီၤ အတၢ်ကမၣ်န့ၣ် မ့ၢ်ဝဲဒၣ်ပှၤလၢအကူၣ်ထီၣ်တၢ်အၢတၢ်သီလၢထံလီၢ်ကီၢ်ပူၤအတၢ်ကမၣ်န့ၣ်လီၤ. အဃိသတးဒီးဖဲ January ဖဲတနံၣ်ညါ 2022 န့ၣ် ကိုဂျင်မီ ဒီးပှၤအဂုၤအဂၤသ့ၣ်တဖၣ်သၢဂၤ ဖဲန့ၣ်အခါန့ၣ်ဒီး ပှၤစံၣ်ညီၣ်သံအီၤ, ဘၣ်ဆၣ်နာ်က့ဒီး တဘၣ်တၢ်မၤသံအီၤဒံးဘၣ်, ဘၣ်တၢ်စံၣ်ညီၣ်သံကွံာ်အီၤ ဝံၤဘျီန့ၣ်ဒီး လၢအကတၢၢ်ဘျီန့ၣ်ဒီး လါ July ဖဲအလၢာ်ဖဲအပူၤကွံာ်အံၤ အသီတအါဒံးဘၣ်အံၤန့ၣ် ဘၣ်တၢ်စံၣ်ညီၣ်သံကွံာ်အီၤ ဒီးလၢခံဘၣ်တၢ်မၤသံကွံာ်အီၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤဟူးဂဲၤ ပှၤ 88 ဟူးဂဲၤခံဂၤတဂၤ တိခိၣ်တဂၤ ဒေါ်အောင်ဆန်းစုကြည် လီၤလၢဃိာ်ပူၤ တဘၣ်တၢ်ပျၢ်ဒံးဘၣ်, ကိုဂျင်မီ ဘၣ်တၢ်ဖီၣ်အီၤဒီးဘၣ်တၢ်မၤသံကွံာ်အီၤလံ. ဆူမဲာ်ညါတဂၤသၢဂၤတဂၤ မင်းကိုနိုင် ကိးဝဲဒၣ်ဒ်န့ၣ် အဝဲမ့ၢ်စ့ၢ်ကီးဝဲဒၣ်ပှၤ 88 အကရူၢ်တဂၤ, အမံၤအသၣ်န့ၣ် ဘၣ်တၢ်သ့ၣ်ညါအီၤလၢ ဖီအူတၢ် အဝဲလီၤဖးထီလၢဃိာ်ပူၤခဲလၢာ်န့ၣ် 16 နံၣ်ညါ, 16 နံၣ်ညါဝံၤဘျီန့ၣ်ဒီး ဖဲ 2004 န့ၣ် မင်းကိုနိုင် တဂၤအံၤန့ၣ် ဘၣ်တၢ်ပျၢ်ကွံာ်အီၤန့ၣ်လီၤ. အဝဲဘၣ်တၢ်ပျၢ်ကွံာ်နာ်က့န့ၣ် အဝဲအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် တပတုာ်တၢ်ဘၣ်. အဝဲဟူးဂဲၤဃ့ထီၣ်တၢ်သဘျ့ တြီဆၢပယီၤသုးဒၣ်တၢ်ဒ်လီၢ်လီၢ်လီၤ. လၢတၢ်စံးတၢ်ကတိၤလၢအတၢ်ကွဲးသ့ၣ်တဖၣ် အဝဲပှၤဝဲအကဲပှၤလၢအကွဲးလံာ်သ့ ဒီးမ့ၢ်စ့ၢ်ကီးအဝဲဒၣ်ပှၤလၢ လဲၤသဃဲၤဝဲဒၣ်ဒီး သီခါနီၤ လၢအသုဝဲဟဲပာ်ဖျါထီၣ်သးဖဲ 2007 န့ၣ် အဝဲလဲၤသဃဲၤဃုာ်စ့ၢ်ကီးဒီးသီခါ အခီပညီ လဲၤတပူၤဃီ တြီဆၢပယီၤအၢသီတပူၤဃီအံၤဒ်သိးသိး ဒီးအဝဲဒၣ်ကွဲးထီၣ်စ့ၢ်ကီးအဝဲဒၣ်လံာ်တဘ့ၣ်နီၤ ဖဲန့ၣ်အဆၢကတီၢ်ခါန့ၣ် ဒီးလံာ်တဘ့ၣ်န့ၣ် ပှၤဘၣ်တၢ် ပှၤဖးအတၢ်ရးမး အဃိသတးဒီးန့ၣ်ဒီး ဘၣ်တၢ်ဖီၣ်ကဒီးအီၤဖဲန့ၣ်တဘျီကဒီးတဲဝဲဒၣ် ဒီးဘၣ်တၢ်ပျၢ်ကွံာ်အီၤဖဲ 2012 အံၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တၢ်လၢ မံကိၣ်နဲတဂၤအံၤန့ၣ် ဖီအူတၢ် ပကိးလၢ မံကိၣ်နဲတဂၤအံၤန့ၣ် အဝဲဒၣ် New York Times နီၤ အဝဲ ပကတဲတ့ၢ်မးလၢဟ့ၣ်လၤဟ့ၣ်ကပီၤအီၤ တဲဝဲဒၣ်ပှၤဝဲအံၤ မ့ၢ်ပှၤလၢအဟူးဂဲၤလၢအိၣ်ဒီးအစိကမီၤကတၢၢ်လၢကီၢ်ပယီၤပူၤ အခီပညီတိခိၣ်တဂၤန့ၣ်ဒုး ဒေါ်အောင်ဆန်းစုကြည် ခံဂၤတဂၤအံၤဒုး မံကိၣ်နဲလီၤ တဲဝဲဒၣ်ဒ်န့ၣ် အဝဲဒၣ်မ့ၢ်ပှၤကီၢ်ပယီၤ ပှၤပယီၤဖိတဂၤ လၢအဲၣ်တၢ်သဘျ့ ဒီးအဝဲဒၣ်ခီဖျိလၢအဝဲအတၢ်ဟူးတၢ်ဂဲၤန့ၣ် ကဲထီၣ်ဝဲဒၣ်ပှၤအါဒံအါဂၤ အတၢ်ကွၢ်လိကွၢ်ဒိးန့ၣ်လီၤ. စးထီၣ်လၢအဝဲဒၣ်လါ February ထီၣ် 1 သီ အဝဲ မင်းအောင်လှိုင် ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် မံကိၣ်နဲတဂၤအံၤန့ၣ် အသးအိၣ်ဝဲဒၣ် ဘူးထီၣ် 60 လံ အဝဲန့ၣ်ဟဲပာ်ဖျါထီၣ်သးဒံးဖဲန့ၣ်အခါန့ၣ် ဟဲနီၣ်စံၣ်ထီၣ်ကွံာ်ပယီၤသုးသ့ၣ်တဖၣ်တပူၤဃီဒီးပှၤကမျၢၢ်လၢဟဲပာ်ဖျါထီၣ်သး ဒီဒူၣ်ဒီထၢသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် အဝဲဒၣ်ဘၣ်တၢ်ထုးထီၣ်လံာ်လၢတၢ်ကဖီၣ်အီၤဖဲန့ၣ်န့ၣ် တဘျီကဒီး ခီဖျိလၢအဝဲဒၣ်မ့ၢ်ပှၤလၢကတိၤသဆၣ်ထီၣ်ကတိၤတခူထီၣ်ပှၤဂၤအခံ ဒ်သိးဒီး တၢ်တဖိးတၢ်တဆံၣ်တၢ်ကတၢၢ်ထီၣ်တၢလီၤလၢကီၢ်ပယီၤပူၤကကဲထီၣ်ဝဲဒၣ်န့ၣ်လီၤ. ဘၣ်ဆၣ်နာ်က့ဒီးတဲဝဲဒၣ်ပှၤဝဲအံၤ တၢ်ဖီၣ်ဒုးတၢ်ဖီၣ်တချုးဒံးဘၣ် တသ့ၣ်ညါစ့ၢ်ကီးဘၣ်ခါခါအံၤန့ၣ် မ့ၢ်အဝဲလဲၤအိၣ်က့ၤစ့ဖဲလဲၣ် ဘၣ်ဆၣ်လၢကိမံနဲ မံကိနဲ အ Facebook ပူၤန့ၣ် အဝဲဟူးဂဲၤဒံးဒၣ်တၢ်ထီဘိလီၤ. ဒီးလၢအ Facebook ပူၤန့ၣ် ပှၤ follow အီၤအိၣ်ဝဲဒၣ်အဂၤ 26,000 ဂၤညါ ဒီးဖဲအဆိအချ့န့ၣ် တဲဝဲဒၣ်ဖဲလါ August ထီၣ် 6 သီ တၢ်တနံၣ်ညါအံၤလီၤနီၤ 6 ဃိး 2022 န့ၣ် အဝဲဃ့ထီၣ်စ့ၢ်ကီးဝဲဒၣ်လၢဟီၣ်ခိၣ်ဒီဖျၢၣ်နီၤ လၢကမၤစၢၤ ဒ်သိးဒီးကီၢ်ပယီၤန့ၣ် ကဒိးန့ၢ်ဘၣ်က့ၤဝဲဒၣ် democracy လၢအဆိအချ့တက့ၢ်. ဒီးမ်ပှၤသုတဆီၣ်ထွဲပယီၤသုးလၢအအၢအသီတဖုအံၤတဂ့ၤ. အဝဲန့ၣ်မ့ၢ်ပှၤ 88 အပှၤ သၢဂၤတဂၤ တၢ်တဂၤဒုးကိညါဒံးပှၤဖီၣ်တချုးဘၣ် ဘၣ်ဆၣ်နာ်က့ဒီးလဲၤအိၣ်ဖဲလဲၣ်ဒုးတဲတဘၣ်ဘၣ် လွံၢ်ဂၤတဂၤန့ၣ် ကိုကိုကြီး ကိုကိုကြီး န့ၣ် အဝဲမ့ၢ်စ့ၢ်ကီးဝဲဒၣ်ပှၤကၠိဖိဖဲ 88 အဆၢကတီၢ်ခါစ့ၢ်ကီး အဝဲဒၣ်အတၢ်အိၣ်မူန့ၣ် ဘၣ်တၢ်ဖီၣ်ဘၣ်တၢ်စၢၤအီၤလၢဃိာ်ပူၤဒီးအဘျီတစှၤစ့ၢ်ကီးဘၣ်. ပာ်ဖှိၣ်ပာ်ဖှိၣ်ခဲလၢာ်န့ၣ် လီၤလၢကုၢ်ပူၤစံၣ်ထီၣ် လီၤလၢကုၢ်ပူၤစံၣ်ထီၣ်န့ၣ် ထဲအိၣ်လၢဃိာ်ပူၤန့ၣ် တဲဝဲဒၣ် ယံာ်ဝဲဒၣ်အနံၣ် 20 ညါန့ၣ်လီၤ. အဝဲဒိးန့ၢ်ဘၣ်ဝဲဒၣ်တၢ်သဘျ့ဖဲ 2012 အဝဲနုာ်လီၤဝဲဒၣ်လၢ ထံဂ့ၢ်ကီၢ်ဂ့ၢ်သ့ၣ်တဖၣ်အကျဲ နုာ်လီၤ ခီၣ်ရ့အသး ဘၣ်ဆၣ်သနာ်က့ဒီးန့ၣ်ဒီး တိခိၣ်န့ၣ်ဒုးကဘၣ်တၢ်ဒုးလီၤအီၤဖဲ 2015 လၢ NLD အ party ကရူၢ် ဘၣ်ဆၣ်သနာ်က့ဒီးလၢခံဒီးတဘၣ်တၢ်ဆှၢနုာ်လီၤအီၤလၢၤဘၣ်. အဃိသတးဒီးန့ၣ်ဒီး ခါခါအံၤ တဲဝဲဒၣ် ကိုကိုကြီး န့ၣ် အသးအိၣ်ဝဲဒၣ်အနံၣ် 60 လံ အဝဲ အကစၢ်ဒုးအိၣ်ထီၣ်က့ၤဝဲဒၣ်အ party လၢအသီတခါ ကိးဝဲဒၣ်လၢ People Party အဝဲဒၣ်မ့ၢ်ပှၤလၢဒုးအိၣ်ထီၣ်တၢ်န့ၣ်လီၤ. ပှၤဝဲဒီး တဘၣ်တၢ်ဖီၣ်စ့ၢ်ကီးဘၣ်. အဝဲန့ၣ်မ့ၢ်ဝဲဒၣ် 88 အဂ့ၢ်အကျိၤ တနီၤလၢယိၤအ BBC ပာ်ဖျါထီၣ်ဝဲဒၣ် ဒီးပာ်ဖျါထီၣ်စ့ၢ်ကီးဝဲဒၣ်ပှၤလၢအဟူးဂဲၤ လၢဃ့ထီၣ်ဝဲဒၣ်တၢ်သဘျ့လွံၢ်ဂၤလၢကီၢ်ပယီၤပူၤအဂ့ၢ်အကျိၤတဂၤတနီၤန့ၣ်လီၤ. တိခိၣ်တဂၤ ဒ်သိးယတဲန့ၣ် ဘၣ်တၢ်ဖီၣ်အီၤ ဒေါ်အောင်ဆန်းစုကြည် အိၣ်လၢဃိာ်ပူၤဒံး ခံဂၤတဂၤ ကိုကြီးမီ ဘၣ်တၢ်မၤသံကွံာ်လံ ဝံၤဘျီန့ၣ်ဒီး အဝဲဒၣ် မံကိၣ်နဲ တၢ်တဂၤန့ၣ်ဒီး တဘၣ်တၢ်ထံၣ်အီၤလၢၤဘၣ် မ့ၢ်အိၣ်ဖဲလဲၣ် ဘၣ်ဆၣ်သနာ်က့ဒီးဟူးဂဲၤလၢ Facebook ပူၤဒံး မ့မ့ၢ်လၢ ကိုကိုကြီး ခီန့ၣ် အဝဲဒၣ်ဒုးအိၣ်ထီၣ်က့ၤဝဲဒၣ် People Party ဂဲၤက့ၤဝဲဒၣ်လၢထံဂ့ၢ်ကီၢ်ဂ့ၢ်တကပၤန့ၣ်လီၤ. ဒုးသ့ၣ်ညါတၢ်မူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.